နၤလၢအဂ့ၤနီၤ, ဖုဖုထံမူကျိဟဲကဒီးနီၤ, ဖုဖုထံမူကျိ, လီၤဂီၤတနံၤညါအံၤအဝဲ ဖုဖုထံမူကျိလဲၤလၢမူကပိာ်လိၤ ဖုဖုထံမူကျိလဲၤလၢမူကပိာ်လိၤန့ၣ် ကွၢ်ခိၣ်ဖျီၣ်မီၢ်လီၤဆီယံၤလီၤ. လၢအဃိန့ၣ် တချုးလၢဖုဖုထံမူကျိတဲလီၤတၢ်ဒံးဘၣ်န့ၣ် ဖုဖုထံမူကျိ ကဟ့ၣ်ဂံၢ်ဟ့ၣ်ဘါက့ၤအပှၤကလုာ်, ပှၤဖှီၣ်ဖိယာ်ဖိ, ပှၤဒိၣ်ပှၤပှၢ်, ပှၤထူးပှၤတီၤ, ကမျၢၢ်ကိးဂၤဒဲး မုၣ်ခွါသးစၢ်, ပိာ်မုၣ်ပိာ်ခွါ ဖိဒံဖိသၣ် သူၣ်က့သးပှၢ် သူၣ်ဘီၣ်သးစၢ်, ပှၤတသ့တဘၣ် ပှၤဘၣ်မိၣ်ဘၣ်မးကိးနီၢ်ဂၤဒဲး, မ်တၢ်ထံတၢ်တီ, တၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့ တၢ်ဃူတၢ်ဖိး, တၢ်ဒိၣ်ထီၣ်ထီထီၣ်လၢနီၢ်ခိနီၢ်သး, ကလီၤဘၣ်လၢသုလိၤထူၣ်ထူၣ်တီၤတီၤကိးနီၢ်ဂၤဒဲးန့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါသု, ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးယကတဲတၢ်ခဲအံၤန့ၣ် ပဝဲယၤ ဖုဖုထံမူကျိကတဲတၢ်တခီညါအံၤန့ၣ် ပပှၤကလုာ်ဒ်ပတဲအီၤတန့ၢ်ဘၣ်, ပတဲအီၤလၢတၢ်ဃူတၢ်ဖိးန့ၣ် တကနၣ်ဝဲဘၣ်. မ့ၢ်တကနၣ်န့ၣ်က့တလိၣ်ဘၣ်. ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ပမ့ၢ်ဒၣ်ပှၤကညီဖိလၢအကနၣ်တၢ်ဃူတၢ်ဖိး, ကနၣ်တၢ်အဲၣ်တၢ်ကွံ, တၢ်ဒိၣ်ထီၣ်ထီထီၣ် လၢနီၢ်သးအတၢ်မ့ၢ်တၢ်တီ, လၢနီၢ်ခိအတၢ်မ့ၢ်တၢ်တီ, လၢပဝဲဒၣ်ကညီဖိဒီတကလုာ်အဂီၢ် ကပှဲၤဒီးတၢ်ဂံၢ်တၢ်ဘါကိးနီၢ်ဂၤဒဲး. ပှၤလၢအတကနၣ်တၢ်ဃူတၢ်ဖိးဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်မ့ၢ်ပှၤဒ်လဲၣ်တကလုာ်လဲၣ်. ထီဘိလၢပထံၣ်ဘၣ်လီၤ. တဲအါလိာ်အသး, ဒီးပာ်ဒ့ၣ်ပာ်ကမၣ်လိာ်အသး, ဒီးလဲၤတၢ်လၢကစၢ်ကျိၤဒၣ်ဝဲစုာ်စုာ်, တၢ်လၢ ပှၤတဂၤလၢအတၢ်ကမၣ်တအိၣ်ဘၣ်န့ၣ် ဟးဃုထံၣ်န့ၢ်ဝဲပှၤတၢ်ကမၣ် ဒ်န့ၣ်အသိးဒီး ပှၤကညီဖိ ကဲဝဲဒၣ် ပုၢ်ဝဲၢ်ဖိဒိၣ်ကၢ်လံၤ ဒီးဖိမုၣ်ဖိခွါကိးနီၢ်ဂၤဒဲးလီၤ. တၢ်သူၣ်ဖှံသးညီလၢကအိၣ်ဒီးသုန့ၣ် မ်သုကဖီၣ်လီၤလီၤသုစု, သုကဟံးထီၣ်သကိးဘီနီၣ်ထီတဘိလၢ စီၤမိၤၡ့ထီၣ်ဝဲန့ၣ် ပကဘၣ်ဟံးထီၣ်ဖီၣ်လီၤတၢ်တဘိန့ၣ်လီၤ. တီလီၤတထံၣ်ဒီးထံသ့ၣ်ဖးလီၤ. တီခံထံၣ်ဒီး အဝဲန့ၣ်ကဲထီၣ်ဝဲတၢ်သွံၣ်လီၤ. ဒ်န့ၣ်အသိးန့ၣ် ပဝဲဒၣ်ပှၤကညီဖိခဲလၢာ် တၢ်ဃူတၢ်ဖိးမ့ၢ်အိၣ်ဒီးသုန့ၣ် သုထံသုကီၢ် တလိၣ်လၢသုဘၣ်ဒုးအီၤထဲန့ၣ်ဘၣ်. ခီဖျိလၢ တၢ်ထံတၢ်တီကစၢ်ဟ့ၣ်လီၤသု ဒီးသုကဒိးန့ၢ်ဘၣ် တၢ်ဃူတၢ်ဖိး တမံၤဃီ, ဒီးသုကမၤနၢၤကွံာ် မုၣ်ကီၤလံၢ်လၢအဟဲထီဒါသုသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. မုၣ်ကီၤလံၢ်တၢ်ဖံးတၢ်မၤခဲအံၤန့ၣ် ပထံၣ်ဘၣ်လၢ မုၣ်ကီၤလံၢ်လၢအိၣ်ဒီးအစိအကမီၤ အဂံၢ်ဆူၣ်ဘါဆူၣ်ဒိၣ်မးနီၤ မုၣ်ကီၤလံၢ်ခဲအံၤ မၤစၢ်ပကဘၣ်ဆၢထၢၣ်မ့ၢ်ဆိ ပကဘၣ်ဆၢထၢၣ်ထီၣ်ဘး ပကဘၣ်ဆ့ၣ်နီၤတုၤလီၤ ဒ်သိးပတၢ်မိၣ်န့ၢ်သးလီအဂီၢ်န့ၣ် ပကဒိးန့ၢ်ဘၣ်လီၤ. ဘၣ်ဃးလၢတၢ်သီၣ်ဝံသဲကလၤ, တၢ်တဲမူၤတဲကမီၤ, တၢ်ပဲာ်အၢပဲာ်သီ, တၢ်တဂ့ၤတဝါသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် လ့ၤတက့ၤတဘၣ်အိၣ်လၢပသးအိၣ်ဘၣ်. ပကဘၣ်ဆၢထၢၣ်လၢတၢ်မ့ၢ်တၢ်တီ, ပသုတအိၣ်ဒီးတၢ်ပဲာ်အၢပဲာ်သီလိာ်သး, ပသုတအိၣ်ဒီးတၢ်ပာ်ဒ့ၣ်ပာ်ကမၣ်လိာ်သး, မ့ၢ်တၢ်လၢအကါဒိၣ်လီၤ. ဒီးပထံၣ်ဘၣ်ပပှၤကလုာ်တနီၤ အိၣ်လၢထံချၢကီၢ်ချၢမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးပတဲဒ်တၢ်ဃူတၢ်ဖိးဒီးပတဲထီဘိလီၤ. ဘၣ်ဆၣ် တဒိကနၣ်တၢ်ဃူတၢ်ဖိးဘၣ်. ဒ်သိးတၢ်ဃူတၢ်ဖိးကမၤနၢၤတၢ်န့ၣ် အဝဲတဆိကမိၣ်ဝဲဘၣ်. ဆိကမိၣ်ဝဲဒၣ်လၢ ယမ့ၢ်တဲအ့ၣ်လိာ်ယသးဒီး ယမ့ၢ်ပဲအၢပဲသီလိာ်ယသး, ယမ့ၢ်ပာ်ဒ့ၣ်ပာ်ကမၣ်လိာ်သး သၢပျၢၤန့ၣ် တၢ်ဃူတၢ်ဖိးကအိၣ်လီၤ. တၢ်ဝဲန့ၣ် တၢ်ဃူတၢ်ဖိးတအိၣ်နီတဘျီဘၣ်. ပှၤကညီဖိအိၣ်လၢကီၢ်ကိးဘ့ၣ်ဒဲးအပူၤ, ထံကီၢ်လၢ ပှၤကညီတအိၣ်အလီၢ်မံၤ, ပှၤကညီအိၣ်အလီၢ်မံၤလံ, ကသ့ဖီၣ်လိာ်စုဃူဃူ လၢတၢ်ဖံးတၢ်မၤအဖီခိၣ်, လၢတၢ်ဒိၣ်ထီၣ်ထီထီၣ်အဖီခိၣ်, လၢတၢ်အဲၣ်တၢ်ကွံ, တၢ်လၢမိၢ်ပၢ်ဖံဖုပာ်လီၤတ့ၢ်န့ၢ်ပှၤ မံၤလၤသးကပီၤ, သူသ့ၣ်လၤကပီၤ, ဒီးတၢ်လီၤစၢၤလီၤသွဲၣ်, ဘၣ်ဃးလၢ ပဝဲဒၣ်ပှၤကညီဖိအဂီၢ်အံၤန့ၣ် ပကဘၣ်တိၢ်န့ၢ်အီၤ, ပကဘၣ်ဖီၣ်ဃာ်အီၤ ကျၢၤကျၢၤ, ဒ်သိး ပတၢ်ဖီၣ်ဃာ်ဝဲန့ၣ် သုတလီၤမၢ်အဂီၢ်န့ၣ် ပကဖီၣ်ဃာ်မိၢ်ပၢ်ဖံဖုအတၢ်စဲမနီၤသ့ၣ်တဖၣ်, ဒ်သိးတၢ်သိၣ်တၢ်သီ, ဒ်သိးတၢ်မုၢ်လၢ်ကွၢ်စိလၢပကဒိးန့ၢ်ဘၣ်က့ၤ ပထံသဘျ့ကီၢ်သဘျ့အဂီၢ်, ဒ်သိးပကမၤန့ၢ်က့ၤပကီၢ်သူလ့ၤတၢ်သဘျ့အဂီၢ်, မ့ၢ်တၢ်လၢအရ့ဒိၣ်လီၤ. ဒီးပထံၣ်ဘၣ်လၢ ပှၤလၢကီၢ်ပူၤကီၢ်ချၢ တဘျီတခီၣ်အ့ၣ်လိာ်ဆိးက့လိာ်သး, တၢ်ဒ်န့ၣ်ဘၣ်တလိၣ်ဘၣ်, တလိၣ်အ့ၣ်လိာ်သးဘၣ်. လဲၤက့ၤလၢတၢ်ဃူတၢ်ဖိးအကျဲတက့ၢ်. စးထီၣ်လၢပထံဖိကီၢ်ဖိကိးဂၤဒဲး, ဒီးပသုးမုၢ်သံၣ်ဘိ, ဒီးပသုးခိၣ်သုးနၢ်, ပပဒိၣ်ပပှၢ်, ပပြးခဲလၢာ်ကသ့ဖီၣ်လိာ်စုဒီး ကလဲၤဒၣ်ကျဲတဘိဃီလၢတၢ်ဖံးသကိးမၤသကိးအပူၤ, ကကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢပဖံဖုပာ်တ့ၢ်န့ၢ်ပှၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်လီၤ. ဒီးတၢ်လၢပကတဲအီၤန့ၣ် ပှၤသးပှၢ်တဲဝဲဒၣ် တၢ်လၢထိၣ်ဝံန့ၣ် အမဲာ်မ့ၢ်ထီၣ်န့ၣ်ထီၣ်လၢအဆံးလီၤ. တုၤလၢအဒိၣ်ထီၣ်ဘျီန့ၣ် အဝဲန့ၣ်အမဲာ်တထီၣ်လၢၤဘၣ်. ပပှၤကညီန့ၣ် ကန့ၣ်တနီၤ စးထီၣ်လၢနီၢ်ဆံးခါန့ၣ် လီၤဂာ်ဒ်သိးထိၣ်ပူၤဝံတဘ့ၣ်လၢအမဲာ်တထီၣ်ဘၣ်. တုၤလၢအနီၢ်ဒိၣ်ထီၣ် လီၤဂာ်ဒ်သိးထိၣ်ပူၤဝံတဘ့ၣ်န့ၣ်လီၤ. အဲၣ်ဒိး ဆီၣ်တံၢ်မၤနၢၤဝဲဒၣ် ပှၤလၢအမဲာ်ထီၣ်သ့ၣ်တဖၣ်, လၢထိၣ်လၢအမဲာ်ထီၣ်သ့ၣ်တဖၣ်, ဘၣ်ဆၣ်ခီဖျိလၢအမဲာ်တထီၣ်ဘၣ်ဃီန့ၣ် တၢ်လၢထိၣ်ပူၤဝံန့ၣ် လဲၤဒၣ်လၢဟီၣ်ခိၣ်လိၤထီဘိလီၤ. ဒီးမ့ၢ်ထံၣ်အီၤန့ၣ် မၤဖုၣ်န့ၣ်တဘျီတဘျီ, ယန့ၣ်အဃိန့ၣ် လီၤဂာ်ဒ်သိးထိၣ်ပူၤဝံတဘ့ၣ်န့ၣ်လီၤ. ပှၤလၢအမဲာ်တထီၣ်သ့ၣ်တဖၣ်န့ၣ် မ့မ့ၢ်ပကွၢ်ကဒါလၢပှၤတဂၤလၢ ထိၣ်လၢအမဲာ်ထီၣ်လၢအဆံးန့ၣ် မ့ၢ်ထိၣ်မတၤလဲၣ်. ကွၢ်ကဒါက့ၤလၢ အဝဲထိၣ်ကီး ထိၣ်ခ့ထိၣ်ကီး, စးထီၣ်လၢအိၣ်ဖျဲၣ်လီၤဖးထီၣ်န့ၣ် အမဲာ်ထီၣ်တဘျီဃီလီၤ ပှၤသ့ၣ်တဖၣ်န့ၣ် တုၤလၢအမဲာ်ထီၣ်ဒီး အဝဲန့ၣ်ဟးဃုအီၣ်အဆၣ်, ဃုန့ၢ်အဖိအလံၤအဆၣ်မီၤ, ဒီးဟဲက့ၤလုၢ်အီၣ်ဝဲအဖိ, တၢ်သ့ၣ်ညါနၢ်ပၢၢ်အိၣ်ထဲလဲၣ်န့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်န့ၣ်, အဝဲန့ၣ်မၤမ့ၢ်ဒၣ်တရံးဆၣ်န့ၣ်လီၤ. သ့ၣ်ညါလုၢ်အီၣ်အဖိအဆၣ်, အမါအဆၣ်, လၢ ကလဲၤဖဲအသးဒီးမၤဖဲအသးန့ၣ် တလဲၤဘၣ်. ကလဲၤလုၢ်အီၣ်ထိၣ်လၢအဂၤဆၣ်န့ၣ် တလဲၤဘၣ်. ဒ်န့ၣ်အဃိန့ၣ် ပှၤကညီဖိန့ၣ်ကဘၣ်လီၤဂာ်ဒ်န့ၣ်မး. ပှၤကညီဖိန့ၣ် တုၤလၢ အအိၣ်ဖျဲၣ်ထီၣ် အိၣ်ဖျဲၣ်ထီၣ်ဝံၤဒီး အဝဲန့ၣ် နီၢ်ဒိၣ်ထီၣ်, နီၢ်ဒိၣ်ထီၣ်ဒီးဖျီသး, ဖျီသးဝံၤဒီး ထီၣ်ပှၤလီၤဖး, ဒီးအိၣ်ဒီးအဖိအဟံၣ်ဖိဃီဖိ, မ့ၢ်ပှၤသ့ၣ်တဖၣ်လၢ ကကွၢ်လိဝဲဒၣ် ထိၣ်ကီးလၢအလုၢ်အီၣ်က့ၤအဖိအလံၤသ့ၣ်တဖၣ်န့ၣ် ဆၢမုၢ်လၢ်လၢ ပဖိပလံၤသ့ၣ်တဖၣ်ကကွၢ်လၢဝဲထိၣ်ခ့ထိၣ်ကီၢ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤယူးယီၣ်ပာ်ကဲလၢ ကီၢ်ကိးဘ့ၣ်ဒဲးအပူၤလီၤ. ပမ့ၢ်တဲန့ၣ် ပဟဲ ပလဲၤအိၣ်လၢကီၢ်ချၢန့ၣ် အနံၣ်တဖၣ်နံၣ်လံ. ဒ်န့ၣ်အသိးဒီး ပတၢ်လဲၤဝဲအံၤန့ၣ် မ့ၢ်ကကတၢၢ်ဆံးအံၤလဲၣ်. ကကတၢၢ်လၢပကဘၣ်သံဧါ, မ့တမ့ၢ်ကကတၢၢ်လၢပကဘၣ်မူဧါ, မ့တမ့ၢ်ကကတၢၢ်လၢပကဘၣ်ကဲထီၣ်ပှၤဒိၣ်ပှၤထီဧါ, မ့တမ့ၢ်ကကတၢၢ်လၢပကဘၣ်ကဲထီၣ်ပှၤဖှီၣ်ပှၤယာ်, ပကဘၣ်ကဲ homeless ဧါန့ၣ်, တၢ်သ့ၣ်တဖၣ်န့ၣ် ပကဘၣ်ခွဲးက့ၤဆၢမ့ၢ်နီၤ. တၢ်လၢ homeless စံးတၢ်န့ၣ် တဘျီတခီၣ်နဟးထံၣ် homeless အိၣ်လၢကျဲမုၢ်ခိၣ် ဒီးအဝဲဃ့နၤက့ၤလီၤ. ဘၣ်ဆၣ်နကွၢ်ဒီးနသးကညီၤက့ၤ ဘၣ်ဟ့ၣ်လီၤ. အဒိမ့ၢ်အိၣ်တဘးဒီးဟ့ၣ်လီၤတဘး, မ့ၢ်အိၣ်ခံဘးဒီးဟ့ၣ်လီၤခံဘး, မ့ၢ်အိၣ်သၢဘးဒီးဟ့ၣ်လီၤသၢဘး, တၢ်သ့ၣ်တဖၣ်န့ၣ် အဝဲ ဒ်သိး နမၤဘၣ်ပှၤသ့ၣ်တဖၣ်န့ၣ်န့ၣ် အဝဲနကကဲဘျုးဆံးအါလဲၣ်. မ်ကဲဘျုးလၢပှၤဝဲဒၣ်ပပှၤကလုာ်ပှၤကညီအကျါခဲလၢာ်လီၤ. ဒီးတၢ်ဖံးတၢ်မၤလၢပကဘၣ်မၤအီၤသ့ၣ်တဖၣ်န့ၣ် ပကဘၣ်ဟ့ၣ်ကူၣ်ဟ့ၣ်ဖးလီၤပသး, ပသုတဆၢထၢၣ်ဒ်သိးတပိာ်တလိာ်ပဒဲဒုတဂ့ၤ. ပမ့ၢ်ဆၢထၢၣ်ဒ်သိးတပိာ်တလိာ်ပဒဲဒုန့ၣ် အဝဲန့ၣ် ကျဲကလဲၤဒ်လဲၣ်. ကျဲလၢအလဲၤထီၣ်လဲၤထီတအိၣ်ဘၣ်. ပကဘၣ်ဆၢထၢၣ်ဃူဃူ, ပကဘၣ်ဆ့ၣ်နီၤဃူဃူဒ်သိး ပကျဲကလဲၤထီၣ်လဲၤထီအဂီၢ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. ဒ်သိးတၢ်အၢတၢ်သီဟဲဘၣ်ပှၤသုတန့ၢ်အဂီၢ်န့ၣ် ပကဘၣ်အိၣ်ဃူအိၣ်ဖိးလၢတၢ်ဒိၣ်ထီၣ်ထီထီၣ် တၢ်ဖံးသကိးမၤသကိးအပူၤ လၢနီၢ်ခိတၢ်ဖံးတၢ်မၤမ့ၢ်ဂ့ၤ, လၢနီၢ်သးတၢ်ဖံးတၢ်မၤမ့ၢ်ဂ့ၤ ခဲလၢာ် ကဘၣ်မ့ၢ်တၢ်တမံၤဃီ ဒ်သိးတၢ်ဆိၣ်ဂ့ၤမ့ၢ်လီၤဘၣ်ပှၤဒီး ကဘၣ်လီၤဘၣ်ပှၤကိးနီၢ်ဂၤဒဲး, တမ့ၢ်ထဲကလီၤဘၣ်ထဲပှၤတဂၤဘၣ်, တမ့ၢ်ထဲကလီၤဘၣ်ထဲနၤတဂၤဘၣ်. ဒ်န့ၣ်အဃိန့ၣ် တၢ်သ့ၣ်တဖၣ်န့ၣ် တၢ်ဆိၣ်ဂ့ၤမ့ၢ်လီၤဘၣ်န့ၣ် ကလီၤဘၣ်ဝဲကိးနီၢ်ဂၤဒဲးလီၤ. ပမ့ၢ်တအိၣ်ဒီးတၢ်ကဒူးကဒ့ၣ်, ပမ့ၢ်တအိၣ်ဒီးတၢ်ပၢအၢပၢသီ, ပမ့ၢ်တအိၣ်ဒီးတၢ်ဟုၣ်တၢ်ဘျၣ်, ပမ့ၢ်တအိၣ်ဒီးတၢ်သီၣ်ဝံသဲကလၤ တၢ်သ့ၣ်တဖၣ်န့ၣ် တၢ်တီတၢ်လိၤဟဲဘၣ်ပှၤကသ့ဧါ, တၢ်အဲၣ်တၢ်ကွံတၢ်ဃူတၢ်ဖိးဟဲဘၣ်ပှၤကသ့ဧါ, တသ့ဘၣ်. ဒ်န့ၣ်အဃိဒီး ပကဘၣ်အိၣ်ဒ်သိး ပတၢ်တီတၢ်လိၤ တၢ်ဟ့ၣ်လီၤပှၤအသိး, ဒီးတၢ်ထံတၢ်တီဟ့ၣ်ပှၤအသိးဒီး ပကမၤအီၤ, ပကဘၣ်လဲၤသကိးဃူဃူ, ဒ်သိးပတၢ်ဆၢမုၢ်လၢ်ကွၢ်စိ ပကဒိးန့ၢ်ဘၣ်က့ၤထံသဘျ့ကီၢ်သဘျ့အဂီၢ်န့ၣ် မ့ၢ်တၢ်လၢအကါဒိၣ်ကတၢၢ်လီၤ. ပပှၤကလုာ်ပှၤကညီဖိသ့ၣ်တဖၣ်အံၤ တုၤလၢပထံၣ်ဘၣ်လၢ အလဲၤအိၣ်လၢကီၢ်သၢဘ့ၣ်တဘ့ၣ်န့ၣ် အဝဲမၤသးတမံၤက့ၤလီၤ. ဒ်န့ၣ်အဃိ တနီၤနီၤဃီဒီး အဝဲအတၢ်ပာ်သူၣ်ပာ်သးတမံၤ, တနီၤနီၤအတၢ်ပာ်သူၣ်ပာ်သးတမံၤ, ဒ်န့ၣ်အဃိန့ၣ် တဒ်သိးကီးနီၢ်ဂၤဒဲးဘၣ်. ပှၤသးပှၢ်တဲဝဲဒၣ် ဟီၣ်ခိၣ်ဒိၣ်ပၢတဘၣ်လီၤ, တၢ်တ့မိၢ်ဖိတဒ်သိး, တဲဝဲဒၣ်. ဒ်န့ၣ်အဃိန့ၣ် တၢ်သ့ၣ်တဖၣ်အံၤန့ၣ် ပကဘၣ်ဃုကလဲၤအဒ်သိး ပကဘၣ်ကဲထီၣ်က့ၤ ပှၤတဖံးဃီ, ပှၤတညၣ်ဃီ, ပှၤတကလုာ်ဃီ, ပကဘၣ်ကဲထီၣ်က့ၤပှၤလၢအလုၢ်ဒိၣ်ပှ့ၤဒိၣ်လၢ ဖိလံၤလၢဒိၣ်ထီၣ်လၢခံတစိၤ, ပကဘၣ်ဟ့ၣ်က့ၤအီၤတၢ်ကူၣ်ဘၣ်ကူၣ်သ့, ဒ်သိးကမၤန့ၢ်တၢ်ကူၣ်ဘၣ်ကူၣ်သ့လၢမိၢ်ပၢ်အိၣ်, မိၢ်ပၢ်ဖံဖုအိၣ်, ကကဲထီၣ်က့ၤတၢ်မုၢ်လၢ်ကွၢ်စိ လၢအထံကီၢ်ဒီးပှၤကလုာ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်လီၤ. ဒီးအဂၤတမံၤ ပထံၣ်ဘၣ်လၢတၢ်အၢတၢ်သီမၤသးခဲအံၤန့ၣ်အိၣ်မျိုးမျိုးလီၤ. ပထံၣ်ဘၣ်လၢ တၢ်ဒုးတၢ်ယၤန့ၣ်အိၣ်ကိးဖးဒဲးလီၤ. ကီၢ်ကိးဘ့ၣ်ဒဲးအပူၤလီၤ. နကွၢ်ကဒါအံၤမ့ၢ် ဖဲ Ukraine ဒီး Russia ဒုးလိာ်သး ပှၤသံလၢအကလးတဖၣ်အကလးလီၤ. ဒီးဝံၤဘျီန့ၣ် လၢပပှၤကလုာ်ပှၤကညီ တၢ်ဒုးတၢ်ယၤဒီးသုးမီၤစိရိၤ ပှၤသံလီၤ. ဒီးသုးမီၤစိရိၤန့ၣ်သံအါကတၢၢ်လီၤ. ဒ်နကိးသုးမီၤစိရိၤသ့ၣ်တဖၣ်အံၤန့ၣ် ဒ်သိးအဝဲမၤအၢမၤသီပပှၤကလုာ်သ့ၣ်တဖၣ်လၢအိၣ်ဆၢထၢၣ်လၢ ကီၢ်စဲၣ်ကိးဘ့ၣ်ဒဲးအပူၤ မၤအၢမၤသီဝဲ မၤဟးဂူာ်ဟးဂီၤဝဲ ဒ်နကိးဒ်သိးပပှၤကလုာ်ဝဲန့ၣ် သုတတုၤဆူတၢ်မၤနၢၤဖီတၢၢ်န့ၣ် အဝဲန့ၣ် ခီတြီဆၢဝဲမၤမၤလီၤ, မၤဟးဂီၤဝဲမၤမၤလီၤ. ဒ်န့ၣ်အသိးဒီး ပှၤကညီဖိခဲလၢာ်သ့ၣ်သုဧၢ, သ့ၣ်ညါပီၢ်ယၢ်လီၤက့ၤသုသး လၢသုကအိၣ်ဒီးတၢ်ဃူတၢ်ဖိးအလၢအပှဲၤ, လၢသုကမၤနၢၤကွံာ်သုဒုၣ်သုဒါ, သုတအိၣ်ဒီးတၢ်အ့ၣ်လိာ်ဆိးက့လိာ်, သုတအိၣ်ဒီးတၢ်သီၣ်ဝံၤသဲကလၤ, သုတအိၣ်ဒီးတၢ်သူၣ်က့ၣ်သးကါတဂ့ၤ. တၢ်လၢတၢ်သူၣ်က့ၣ်သးကါန့ၣ်မ့ၢ်တၢ်လၢအလီန့ၢ်တၢ်လီၤ. ပှၤလၢအလီန့ၢ်တၢ်န့ၣ် မ့ၢ်ဒၣ်မုၣ်ကီၤလံၢ်လီၤ. ဒ်န့ၣ်အသိးဒီး ပဝဲဒၣ်ပှၤကညီဖိခဲလၢာ် အိၣ်လၢကီၢ်မတၤဂ့ၤ, အိၣ်လၢကီၢ်မတၤဂ့ၤ, လၢတၢ်လီၢ်ကိးတီၤဒဲး ကသ့ဟံးန့ၢ် တၢ်ဃူတၢ်ဖိးအတၢ်ပနီၣ်, ကသ့ဟံးန့ၢ်တၢ်တီတၢ်လိၤအတၢ်ပနီၣ်, ကသ့ဟံးန့ၢ်တၢ်မုၢ်လၢ်ကွၢ်စိအတၢ်မုၢ်လၢ်, ကသ့ဟံးန့ၢ် ပထံပကီၢ်, ပလိၣ်ဘၣ်ပထံပကီၢ်အတၢ်သဘျ့, တၢ်သ့ၣ်တဖၣ်န့ၣ် ပကကွၢ်အီၤ ဒ်သိးပကဒိးန့ၢ်ဘၣ်က့ၤ တၢ်လၢတၢ်ပှဲၤလၢပဂီၢ်န့ၣ် မ့ၢ်တၢ်လၢအအိၣ်ဖျါဝဲဒၣ်လၢ ပပှၤကလုာ်ပှၤကညီသ့ၣ်တဖၣ်မဲာ်ညါလီၤ. ပပှၤကလုာ်ပှၤကညီခဲလၢာ်သ့ၣ်သုဧၢ, သုမ့ၢ်တပာ်လီၤသုသးလၢသုအိၣ်ဒီးတၢ်ဃူတၢ်ဖိးန့ၣ်, သုမ့ၢ်ပာ်လီၤသုသးလၢတၢ်တဲအါလိာ်သး, သုမ့ၢ်ပာ်လီၤသုသးလၢ တၢ်ဆီၣ်တံၢ်မၤနၢၤလိာ်သးန့ၣ် အဝဲန့ၣ်န့ၣ် ပတတဲလၢအဂ့ၤလၢၤဘၣ်. သုကကဲထီၣ်ဝဲဒၣ်ပှၤမနုၤအမျိုးလဲၣ်, ကကဲထီၣ်ဝဲဒၣ်ပှၤလၢ အတတိၢ်န့ၢ်မိၢ်ပၢ်ဖံဖုအကလုၢ်ကထါဘၣ်. ထါစံးဝဲဒၣ်, နတစူၢ်နမိၢ်ကတိၤ နယူၤသ့ၣ်ကိးကျဲအဘိ တဲဝဲဒၣ်. ဒ်န့ၣ်အဃိ ပှၤလၢတစူၢ်အမိၢ်ကတိၤဘၣ်န့ၣ် အယူၤသ့ၣ်ကိးကျဲအဘိလီၤ. အနီၢ်နီၢ်န့ၣ် ပကဘၣ်အိၣ်လၢထံထၣ်မ့ၢ်ဂ့ၤ, အိၣ်လၢထံခံမ့ၢ်ဂ့ၤ, ပကဘၣ်ဖီၣ်လီၤပစုလီၤနီၤ. ဒ်သိးထါစံးဝဲလီၤ. နမ့ၢ်အိၣ်လၢထံထၣ်န့ၣ် နသူၣ်တီသးတီတၢ်သ့ၣ်တဖၣ် မ့ၢ်လီၤဂာ်လိာ်သးန့ၣ် အဝဲန့ၣ်ကဲထီၣ်ပှၤလုၢ်ဒိၣ်ပှ့ၤဒိၣ်လီၤ. ဒ်န့ၣ်အဃိန့ၣ် နမ့ၢ်အိၣ်လၢထံခံမ့ၢ်ဂ့ၤ,